မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး Your Best Life Now နတၢ်အိၣ်မူအဂ့ၤကတၢၢ်အခဲအံၤ အဆၢဒိၣ် 28 လၢအမ့ၢ်ဝဲဒၣ် တၢ်ချံကဘၣ်ဆှၢတၢ်လီၤ. The seed must lead. တၢ်ချံန့ၣ်ကဘၣ်ဆှၢတၢ်. ပတၢ်အိၣ်မူန့ၣ်မ့ၢ်လၢ ပအိၣ်ဒီးပကစၢ်သးဘိယ့ၣ်ၡူးခရံာ် ကစၢ်ယွၤအက့ၢ်အဂီၤအဃိသတးဒီး ပတၢ်အိၣ်မူန့ၣ်ကဘၣ်ဆှၢတၢ်, ကဘၣ်ကဲထီၣ်တၢ်ဘျုးတၢ်ဖှိၣ် The seed must lead အံၤန့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်အိၣ်မူအဂ့ၤကတၢၢ်န့ၣ်အခဲအံၤလီၤ. လၢတၢ်န့ၣ်အဃိ ကစၢ်ယွၤကဆိၣ်ဂ့ၤက့ၤပှၤလၢပတၢ်မၤလိ, ကဲထီၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါအခိၣ်တီန့ၣ်မ့ၢ်ဝဲဒၣ် The seed must lead န့ၣ်လီၤ. တၢ်ချံကဘၣ်ဆှၢတၢ်လီၤ. တဒီထီၣ်တသ့ဘၣ်, အိၣ်ဒၣ်ဒ်သိးတသ့ဘၣ်, ကဘၣ်မ့ၢ်တၢ်ချံလၢအမဲထီၣ်ဖးထီၣ်ဒိၣ်ထီၣ်ဆှၢထီၣ် ဆှၢတၢ်ကဲဘျုးကဲဖှိၣ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ပကစၢ်သးဘိယ့ၣ်ၡူးခရံာ်ကတိၤဒိတၢ်ဒီးစံးဝဲဒၣ် ပှၤဖှံတၢ်တဂၤန့ၣ် လဲၤဒီးဖှံတၢ်လီၤ. တၢ်ချံတနီၤနီၤန့ၣ် လီၤဘၣ်လၢကျဲသရ့လိၤဒီး ပှၤလဲၤထီၣ်စ့ၢ်လီၤ ပှၤထွဲအီၤဆူဆူန့ၣ် ပတၢ်အိၣ်မူန့ၣ် မၤသးဒ်သိးပှၤထွဲပှၤဆူန့ၣ်ဆူအံၤ တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီတံၤသကိး ဒီးပှၤလၢအတဂ့ၤသ့ၣ်တဖၣ် မ့ၢ်လုၢ်ဘၢပှၤထွဲပှၤဆူဆူန့ၣ် ပမဲထီၣ်တသ့ဘၣ်. တနီၤန့ၣ်လီၤလၢလၢၢ်ခိၣ်ဒီးမဲထီၣ်ဝဲဒီးတၢ်ကိၢ်ဟဲဒီး ဃ့ထီၣ်ဝဲဒၣ်အံၤန့ၣ်လီၤ. တနီၤန့ၣ်လီၤလၢတၢ်ဆူၣ်တၢ်မဲအပူၤကျါဒီး တၢ်ဆူၣ်တၢ်မဲန့ၣ် ခဲဘၢကွံာ်အီၤလီၤ. တနီၤန့ၣ်လီၤဘၣ်လၢဟီၣ်ခိၣ်အဂ့ၤ ဒီးအဝဲမ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်ကတိၤဒိတၢ်လီၤ. သးထီၣ်ဝဲအစး 30, 60 ဒီး 100 လီၤ. လၢတၢ်န့ၣ်အဃိသတးန့ၣ်ဒီး တၢ်လၢတၢ်ချံန့ၣ်န့ၣ် ကဘၣ်တၢ်ဖှံလီၤအီၤ, ဒီးပဝဲလၢအမ့ၢ်ယွၤအဖိသ့ၣ်တဖၣ်အံၤန့ၣ် ပမ့ၢ်တၢ်ချံလၢဟီၣ်ခိၣ်ချၢ လၢပကဘၣ်မဲထီၣ်ဒိၣ်ထီၣ် ဒီးလဲၤဒီး အိၣ်ဒီးအမဲာ်ထံဒီးဖှံတၢ်လီၤ. ဒီးဟဲက့ၤန့ၣ် အိၣ်ဒီးအဘုကဒိၣ်သ့ၣ်တဖၣ်လီၤ. အဃိသတးန့ၣ်ဒီး ပတၢ်မၤလိတနံၤညါအံၤန့ၣ်န့ၣ် အဂ့ၤကတၢၢ်န့ၣ်န့ၣ် ကဲထီၣ်ပှၤလၢအကဲဘျုးကဲဖှိၣ်အဒိၣ်ထီၣ် လၢအတၢ်အိၣ်မူအပူၤကိးနံၤဒဲးလီၤ. Growing လၢ John C Maxwell ကွဲးဝဲဒၣ် daily dozen အဝဲအံၤန့ၣ် နဘၣ်ဒိၣ်ထီၣ်တၢ်ကိးမုၢ်နံၤဒဲး, ဒီးနဘၣ်ဟ့ၣ်ထီၣ်တၢ် တၢ်ကဲဘျုးကဲဖှိၣ်သ့ၣ်တဖၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် တၢ်သၣ်ဝံၤလီၤဒိလၢကီၢ်ပူၤ Famine in the land အခီပညီန့ၣ်န့ၣ် အဝဲန့ၣ် အထံလီၢ်ကီၢ်ပူၤန့ၣ်န့ၣ် ပအိၣ်မူသကိးဒီး အခီပညီန့ၣ် ပှၤလၢအဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အံၤ ဃဲဃဲလံလၢ ပဖိသၣ်အကတီၢ် ပမိၢ်ပၢ်သ့ၣ်တဖၣ်စ့ၢ်ကီး လၢအဆၢကတီၢ်ဒၣ်ဝဲ အဃိသတးန့ၣ် တၢ်သၣ်ဝံၤလီၤဒိ တၢ်ကီတၢ်ခဲ တၢ်တံာ်မုၢ်တံာ်တာ်သ့ၣ်တဖၣ် အိၣ်ဝဲဒၣ်လၢ ထံလီၢ်ကီၢ်ပူၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး မုၣ်ကီၤလံၢ် လ့ပစီပှၤ စးထီၣ်လၢအခီၣ်ထံးလံၤလံၤန့ၣ် ဒီးလၢခံန့ၣ် ပှၤအၢပှၤသီ ပသးဒၣ်ပှဲၤဒၣ်လဲာ်စ့ၢ်ကီးန့ၣ်ဒီး ကဲထီၣ်တၢ်ကီတၢ်ခဲလၢပဂီၢ် အဃိသတးန့ၣ်န့ၣ်ဒီး ပဘၣ်အိၣ်မူဝဲဒၣ်လၢ တၢ်သၣ်ဝံၤလီၤဒိ လၢတၢ်တီတၢ်လိၤအဃိ ပှၤလၢအသးစူၤတဖၣ် ပှၤလၢ အခီပညီန့ၣ်န့ၣ် တၢ်သၣ်ဝံၤအသးဒီးတၢ်သူအသးလၢတၢ်တီတၢ်လိၤအဃိတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဃိသတးန့ၣ်ဒီး ပအိၣ်လၢဟီၣ်ခိၣ်တဘ့ၣ်အံၤ လၢအသူၣ်ဝံၣ်သးဆ့ ဒီးအခီပညီတၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ ယွၤအတၢ်အဲၣ်တၢ်ကွံအဃိသတးန့ၣ်န့ၣ်ဒီး ပဘၣ်မ့ၢ်ပှၤသ့ၣ်တဖၣ်လၢတၢ်ကီတၢ်ခဲအဆၢကတီၢ်ပူၤ သန့ၤသးလၢယွၤလၢလၢဆ့ဆ့ဒီး မၤဂ့ၤတၢ်တက့ၢ်. အဝဲအဃိသတးန့ၣ်ဒီး ပဘၣ်အိၣ်ဒီးတၢ်သူၣ်ဝံၣ်သးဆ့ တၢ်တီတၢ်လိၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ်န့ၣ် မ့ၢ်ဝဲဒၣ်သူၣ်လီၤတၢ်ချံတနီၤ plant some seeds အခီပညီန့ၣ် လၢအခီပညီတၢ်သၣ်ဝံၤလီၤဒိဆၢကတီၢ်န့ၣ်န့ၣ် ပဘၣ်အီၣ်တၢ် ဒီးပဘၣ်ကတဲာ်ကတီၤက့ၤတၢ်ချံ, ဒီးအဝဲအံၤန့ၣ် ယၢၤထီၣ်ဝဲဒၣ်လၢ စီၤအံၤစဲး လၢတၢ်ကီတၢ်ခဲအခ့ခါဆၢကတီၢ်န့ၣ် အီၣ်ဝဲတနီၤ, ဒီးအဝဲဒၣ်ဖှံလီၤဝဲတၢ်ချံတနီၤလီၤ. ဒီးတၢ်ချံတနီၤလၢအဖှံဝဲသ့ၣ်တဖၣ်အံၤန့ၣ် အါထီၣ်ဂီၢ်ထီၣ်ဝဲဒၣ်အစး 100 အဃိသတးန့ၣ်န့ၣ်ဒီး နတၢ်အိၣ်မူအပူၤန့ၣ် plant some seeds နဘၣ်ဖှံလီၤတၢ်ချံတနီၤလီၤ. မ့ၢ်နဘါထုကဖၣ်တၢ်လၢနဂီၢ်ဒၣ်နဲ နပှၤဟံၣ်ဖိဃီဖိအဂီၢ်ဒၣ်နဲ ဒူၣ်ဖိထၢဖိ နဘၣ်ဘါထုကဖၣ်စ့ၢ်ကီးတၢ်လၢဟီၣ်ခိၣ်တဘ့ၣ်အံၤအဂီၢ်လီၤ. နမၤတၢ်လၢနကလုၢ်အီၣ်နသးသမူအဂီၢ်ဒီး နအီၣ်တၢ်အီတၢ် နကတဲာ်ကတီၤတၢ်အသိးန့ၣ်ဒီး နဘၣ်ဖှံလီၤစ့ၢ်ကီး တၢ်ဂ့ၤတၢ်ဝါသ့ၣ်တဖၣ် လၢပှၤလၢအလိၣ်ဘၣ်အီၤအဂီၢ်လီၤ. ဒီးဖဲအံၤန့ၣ်န့ၣ် အဝဲပာ်ဖျါထီၣ်ဝဲဒၣ် ပှၤ Spanish ဖိဆဲလၢအိၣ်လၢကီၢ်အမဲရကၤအပူၤန့ၣ် အဝဲသ့ၣ်တဖၣ်န့ၣ် လၢ Lakewood Church တကပၤန့ၣ် အဝဲသ့ၣ်ကသူၣ်ထီၣ်ဝဲဒၣ်အသရိာ်, ဒီးဖဲန့ၣ်ခ့အဆၢထီၣ် Lakewood Church မ့ၢ်န့ၣ်ဒီး အဝဲသ့ၣ်သူၣ်ထီၣ်ဝဲအသရိာ်အီၤလီၤ. ဘၣ်ဆၣ်က့န့ၣ် ပှၤ Spanish Church ပူၤန့ၣ်န့ၣ် ပှၤ Spanish Church ပူၤန့ၣ်န့ၣ် အတိၢ်လိာ်စ့လိာ် ဒီးဖဲန့ၣ်ခ့အဆၢထီၣ် Joel အပၢ်အီၤန့ၣ်န့ၣ် အဝဲဒၣ် ထၢဖှိၣ်တၢ်မၤဘူၣ်မၤတီၢ်, ထၢဖှိၣ်တၢ်မၤဘူၣ်မၤတီၢ်လၢအခီပညီန့ၣ် ကမၤစၢၤဝဲဒၣ် Spanish Church ပှၤလၢအဟဲလၢ Spain န့ၣ်လီၤ. လၢကသူၣ်ထီၣ်ဘှီထီၣ်တၢ်ကျိၣ်စ့အတၢ်လိၣ်, ဒီးအဝဲဒၣ်သ့ၣ်ညါဝဲလီၤ အတၢ်အိၣ်ဖှိၣ်ဒၣ်ဝဲအတၢ်လိၣ်အိၣ် ဘၣ်ဆၣ်က့အီၤန့ၣ်ဒီး အဝဲအဲၣ်ဒိးမၤဂ့ၤတၢ် မၤဘျုးတၢ် ပတၢ်အိၣ်ဖှိၣ်ဒၣ်ဝဲ ပကသူၣ်ထီၣ်ဘှီထီၣ်တၢ် ပကျိၣ်ပစ့လိၣ် ဘၣ်ဆၣ်က့န့ၣ်ဒီး ပှၤလၢအလိၣ်တၢ် ပှၤလၢအလိၣ်ဘၣ်တၢ်ဒ်ပှၤအသိးန့ၣ် အိၣ်စီၤအဃိသတးန့ၣ်ဒီး အဝဲဒၣ် ထၢဖှိၣ်တၢ်မၤဘူၣ်မၤတီၢ်, ဒီးတၢ်မၤဘူၣ်မၤတီၢ်လၢအဒိးန့ၢ်ဘၣ်သ့ၣ်တဖၣ်န့ၣ် အဝဲလဲၤဒီးမၤဘူၣ်မၤတီၢ်ဝဲ ဒီးလၢခံအီၤန့ၣ်န့ၣ် ပှၤနၢ်ဟူတၢ်ကစီၣ်ဝဲအံၤဒီး လၢအခီပညီ Lakewood Church အဂီၢ်စ့ၢ်ကီးန့ၣ် ပှၤဟ့ၣ်လီၤတၢ်မၤဘူၣ်မၤတီၢ်အံၤန့ၣ်လီၤ. In the time of need, sow a seed အံၤန့ၣ်လီၤ. လၢတၢ်ဆၢကတီၢ်အခ့အခါ တၢ်လိၣ်ဘၣ်အဆၢကတီၢ်န့ၣ် တၢ်သၣ်ဝံၤလီၤဒိအခ့အခါဆၢကတီၢ်ဒီး ပဘၣ်ကျဲၤတၢ်လၢပှၤဂၤအဂီၢ်စ့ၢ်ကီးလီၤ. တၢ်မၤလိသၢမံၤတမံၤအံၤန့ၣ် တၢ်သၣ်ဝံၤလီၤဒိအခါ ဖှံလီၤတၢ်ချံအါအါ In the time of need, sow more. အခီပညီန့ၣ်န့ၣ် ဒ်သိးဒီး တၢ်သၣ်ဝံၤလီၤဒိအခါန့ၣ်န့ၣ် နကဘၣ်ဖှံလီၤတၢ်အါအါအံၤန့ၣ်လီၤ. တၢ်သၣ်ဝံၤလီၤဒိနွံနံၤ အခီပညီန့ၣ်လၢ စီၤယိၤသးဒီးစီၤပၤဖၤရိၤအစိၤဆၢကတီၢ်န့ၣ် တၢ်ပီးတၢ်လီနွံနံၤ တၢ်ပီးတၢ်လီဆၢကတီၢ်စ့ၢ်ကီးန့ၣ် နဘၣ်ပာ်ဖှိၣ်တၢ်အါအါ ဒ်သိးဒီးတၢ်သၣ်ဝံၤလီၤဒိအခါစ့ၢ်ကီးန့ၣ်ဒီး နကဖှံလီၤဘၣ်တၢ်ချံအါအါအဂီၢ်အံၤန့ၣ်လီၤ. အဃိသတးတဘၣ်မၤလၢာ် တၢ်ချံတၢ်လၢအမဲထီၣ်နီတခါတဂ့ၤ. ဒ်နသ့ဒိးန့ၢ်ဘၣ်အသိးန့ၣ် မၤလိကစၢ်ယွၤအကလုၢ်ကထါအါအါ, ဖှံလီၤကစၢ်ယွၤအကလုၢ်ကထါအါအါ, ဒ်သိးဒီးကစၢ်ယွၤအကလုၢ်ကထါန့ၣ်န့ၣ် ကမဲထီၣ်ကဒိၣ်ထီၣ်အါထီၣ်ဝဲဒီး ကမၤပှဲၤဟီၣ်ခိၣ်အဂီၢ်အံၤန့ၣ်လီၤ. တၢ်မၤလိ လွံၢ်မံၤတမံၤအံၤန့ၣ် မ့ၢ်ဝဲဒၣ်တၢ်တမံၤမံၤ မၤတၢ်တမံၤမံၤ လၢတမ့ၢ်ဘၣ်ဒ်ညီနုၢ်အသိးန့ၣ်တက့ၢ်. မၤတၢ်တမံၤမံၤ လၢတမ့ၢ်ဘၣ်ဒ်ညီနုၢ်အသိးန့ၣ်တက့ၢ်. အါစုအါဘျီန့ၣ် ပမၤတၢ်ဒ်ညီနုၢ်ပမၤဝဲအသိး, အဃိသတးန့ၣ် do something out of ordinary, do something out of ordinary အခီပညီန့ၣ်န့ၣ် ပကဘၣ်မၤတၢ် အခီပညီန့ၣ်န့ၣ် ပှၤလၢအဆဲးဖီကဲန့ၣ်န့ၣ် အဝဲသ့ၣ်န့ၣ် မ့ၢ်ကဆဲးဖီဒီး အခီပညီ ပှ့ၤဖီဒီးဖီန့ၣ်န့ၣ် ဆဲးဝဲဒၣ် အဝဲန့ၣ် ordinary လီၤ. နလဲၤပှ့ၤဖီ ဖီလၢအဃံလၤ ဒ်သိးကဂ့ၤထီၣ် ဒီးနမၤဃံ ပှၤတနီၤနီၤန့ၣ် လၢသ့ၣ်လၣ်ဝၣ်လၣ်ဖိယဲန့ၣ် ချံးကဒံချံးကဒါဝဲဆူဆူနံၤ, ဒီးပှၤတနီၤနီၤန့ၣ် လၢသ့ၣ်သူဝၣ်သးအဖီခိၣ် သ့ၣ်သူဝၣ်သးန့ၣ် that is ordinary လီၤ. ဘၣ်ဆၣ်က့န့ၣ်ဒီး do something out of ordinary အခီပညီန့ၣ်န့ၣ် ပအိၣ်လၢပဒၢးညါပူၤလီၤ. အဝဲ ordinary လီၤ. ဘၣ်ဆၣ်က့န့ၣ်ဒီး လၢပဒၢးညါပူၤအံၤဒီး အခီပညီန့ၣ်န့ၣ် ပကျဲးစၢးမၤတၢ်အဂ့ၤကတၢၢ်လီၤ. ပကွဲးလံာ်ဖဲန့ၣ် ပဖးလံာ်ဖဲန့ၣ် ပစံၣ်တဲၤတဲလီၤကစၢ်ယွၤအကလုၢ်ကထါဖဲန့ၣ် မ့တမ့ၢ်နာ်သက့ တၢ်လီၤဘီလီၤမုၢ်ဘၣ်ဆၣ်က့ something လီၤ. တၢ်တစဲးဖိ တၢ်တမံၤမံၤဖိ, အဃိသတးန့ၣ် လၢပတၢ်အိၣ်မူအပူၤန့ၣ်န့ၣ် ပကဘၣ်မၤတၢ်တမံၤမံၤ out of ordinary လီၤ. ဒ်နဃိးဟ့ၣ်တၢ်အသိးန့ၣ်န့ၣ် ဒ်နမၤတၢ်အသိးန့ၣ်န့ၣ် နကဒိးန့ၢ်ဘၣ် အဘူးအလဲန့ၣ်လီၤ. ပှၤလၢအဖှံတၢ်စှၤဖျၢၣ်န့ၣ် ကကူးဘၣ်တၢ်စှၤ, မ့မ့ၢ်ပှၤအဖှံတၢ်အါန့ၣ် ကကူးဘၣ်တၢ်အါအါအံၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤန့ၣ် you cannot rob God and expect Him to bless. နဂုာ်န့ၢ်ကစၢ်ယွၤအတၢ် ဒီးနမုၢ်လၢ်လၢကစၢ်ကဆိၣ်ဂ့ၤနၤ တဘျီဃီတသ့ဘၣ်လီၤ. အခီပညီန့ၣ်န့ၣ် တဘျီတခီၣ်န့ၣ် ပဂုာ်န့ၢ်ကစၢ်ယွၤအတၢ်, အခီပညီတၢ်ဆံဆဲၣ်ပူတပူမ့ၢ်ဂ့ၤ, တၢ်ဆၢကတီၢ်လၢပကဘၣ်ဟ့ၣ်က့ၤအီၤမ့ၢ်ဂ့ၤ, ပတဟ့ၣ်က့ၤကစၢ်ယွၤဘၣ်, ပသးအတၢ်လုၢ်ထီၣ် ပတၢ်ဘူၣ်တၢ်ဘါ, ဒီးပတၢ်အဲၣ်တၢ်ကွံ ပတၢ်စံးထီၣ်ပတြၢၤကစၢ်ယွၤ တၢ်ဝဲဆဲန့ၣ်န့ၣ် ပတမၤဘၣ်, ပဂုာ်န့ၢ်ကစၢ်ယွၤအတၢ်, ဒီးပမုၢ်လၢ်လၢကစၢ်ယွၤကဆိၣ်ဂ့ၤပှၤန့ၣ် တသ့ဝဲဘၣ်. အဃိသတးန့ၣ်န့ၣ်ဒီး ပဘၣ်ဟ့ၣ်ဆၢက့ၤကစၢ်ယွၤ ဒ်ကစၢ်ယွၤအတၢ်မ့ၢ်တၢ်အသိး, ပဆၢကတီၢ်မ့ၢ်ဂ့ၤ, ပဂံၢ်ပဘါမ့ၢ်ဂ့ၤ, ပတၢ်ဘူၣ်တၢ်ဘါမ့ၢ်ဂ့ၤ, ပတၢ်ထုကဖၣ်မ့ၢ်ဂ့ၤ, ပတၢ်စံးထီၣ်ပတြၢၤမ့ၢ်ဂ့ၤ, ပတၢ်မၤလိကစၢ်ယွၤအကလုၢ်ကထါမ့ၢ်ဂ့ၤ, အဝဲဆဲန့ၣ်န့ၣ် ပဘၣ် အခီပညီန့ၣ် ပဘၣ်ဟ့ၣ်ထီၣ်က့ၤ တၢ်ဆူကစၢ်ယွၤအအိၣ်, ဒီးပတဘၣ်ဂုာ်န့ၢ်ကစၢ်ယွၤအတၢ်ဘၣ်, ဒီးပမ့ၢ်ဟ့ၣ်ထီၣ်ဒီးကစၢ်ယွၤန့ၣ်န့ၣ် အဝဲဒၣ်အတၢ်ဒၣ်ဝဲန့ၣ်န့ၣ် ကဆိၣ်ဂ့ၤပှၤလီၤ. ပဂုာ်န့ၢ်ကစၢ်ယွၤအတၢ်ဒီးပမုၢ်လၢ် လၢကစၢ်ယွၤကဆိၣ်ဂ့ၤပှၤန့ၣ် တသ့ဘၣ်. ပထံကီၢ်တဘ့ၣ်အံၤ အခီပညီန့ၣ် မၤတရီတပါ တၢ်သးခုကစီၣ်လၢဟီၣ်ခိၣ်အခီၣ်ထံး လၢပှၤကလုာ်အခီၣ်ထံးလံၤလံၤ တၢ်ဘူၣ်တၢ်ဘါ တၢ်ဝဲဆဲန့ၣ် တၢ်သးခုကစီၣ်ဒိၣ်ထီၣ် ဒီးမၤတရီတပါဝဲ တစူၢ်ဝဲနာ်ဝဲ ဒီးတုၤမုၢ်မဆါတနံၤ မုၢ်လၢ်ဝဲတၢ်ဆိၣ်ဂ့ၤန့ၣ် တၢ်ဆိၣ်ဂ့ၤန့ၣ် ဘၣ်အီၤတသ့ဘၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပမ့ၢ်တၢ်ချံသ့ၣ်တဖၣ်, ဒီးပလီၤမုၢ်ပြံပြါလီၤ. ဒ်ပှၤယူဒၤဖိသ့ၣ်တဖၣ်အသိးဒီး diaspora Jews န့ၣ် လီၤမုၢ်ပြံပြါလၢပှၤကလုာ်တဖၣ်အကျါ ဘၣ်ဆၣ်က့ အဝဲသ့ၣ်တဖၣ်န့ၣ် ဖှံလီၤတၢ်စူၢ်တၢ်နာ် တၢ်ဘူၣ်တၢ်ဘါ ဒီးဒိၣ်ထီၣ်အါထီၣ်လၢပှၤကလုာ်တဖၣ်အကျါ. ဒ်န့ၣ်အသိးန့ၣ် ကစၢ်ယွၤဧၢ, ကစၢ်ယွၤဆိၣ်ဂ့ၤက့ၤပှၤ, ဒီးစီၤၡၤဒြး, စီၤမ့ၡး, စီၤအဘ့းနကိးသ့ၣ်တဖၣ်န့ၣ် ဘၣ်တၢ်ဖှံလီၤ လၢ Persia အထံအကီၢ်ညါပူၤဒီး အဝဲသ့ၣ်ဒိၣ်ထီၣ်ဝဲအသိးန့ၣ်ဒီး ပအိၣ်တၢ်တတီၤလၢ်လၢ်, ပကဒိၣ်ထီၣ်အါထီၣ်ဖှံလီၤတၢ်ချံ, ဒီးကမ့ၢ်တၢ်ချံလၢဒိၣ်ထီၣ်ဒၣ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.